Hello. တနံၤညါဖုကစၢၢ်ဟဲဒီးလံနီၤ. Okay, okay. တနံၤညါဖုကစၢၢ်ဟဲဒီးလံ တချုးပလဲၤဆူ တၢ်ဂ့ၢ်တၢ်ကျိၤဒီးဒ်ညီနုၢ်ပူၤဂ့ၤသိးလီၤ. သးအိၣ်ဆၢဂ့ၤဆၢဝါလိာ်ပသး ဒီး ယပှၤကလုာ်လၢအဲၣ်တၢ်တီတၢ်လိၤသ့ၣ်တဖၣ်ဒီး ကအိၣ်ဒီးတၢ်မၤန့ၢ်အီၣ်ကဲ နၢၤဒုၣ်နၢၤဒါ ခါဆူညါအိၣ်က့ၤဒီးထံဒီးကီၢ် ယဆၢမုၢ်လၢ်လၢကဘၣ်ဆိၣ်ဂ့ၤလၢ တၢ်ထံတၢ်တီ လၢမူခိၣ် ကဆိၣ်ဂ့ၤဘၣ်ဝဲသ့ၣ် ကိးဒံကိးနီၢ်ဂၤဒဲး တဂၤဒီးဟံၣ်ဖိဃီဖိစုာ်စုာ်နီၤ. အဝဲန့ၣ်မ့ၢ်ဖုကစၢၢ်တၢ်ဆၢဂ့ၤဘၣ်သုလီၤ. တနံၤညါအံၤ ယကတဲအံၤသု တၢ်ပဲာ်ထံနီၤဖး ဒီးတၢ်ဒုးသ့ၣ်ညါမ့ၢ်နီၤ. တၢ်ပဲာ်ထံနီၤဖးဒီးတၢ်ဒုးသ့ၣ်ညါ ပကဘၣ်တဲဖျိထီၣ်ဖျါထီၣ်က့ၤန့ၢ်လီၤပသး အဒိဒီး ပှၤသးပှၢ်တဲဝဲ ဝၣ်တဘိတတဲာ်ထံ ပှၤတဂၤတဝံၤတၢ်မံၤ ဆှါအါဘ့ၣ်ဆှါကျၢၤ ဝၣ်အါဘိဝၣ်ဂၤထံ ပဃူပပှိၤ ပဃူပပှိၤ ပပှိၤပပှီၢ် ပပှီၢ်ပပှဲၤ ပပှဲၤပပှံၤ ပပှံၤပကျၢၤ ပကျၢၤဒီးပမၤနၢၤတၢ်လီၤ. အဃိန့ၣ် သးအိၣ်တဲဘၣ်ဃုာ်ဘၣ်ယပှၤကညီဖိ လၢမုၢ်မဆါတနံၤညါအံၤ လၢကီၢ်ပူၤကီၢ်ချၢ အဃိန့ၣ် ကနၣ်ကွၢ်ဖုကစၢၢ်ကပဲာ်ထံနီၤဖးန့ၢ်သုတၢ် နာ်က့ထီဘိန့ၣ်ယတဲလီၤ တၢ်တခါအံၤန့ၣ် ယပဲာ်ထံနီၤဖးန့ၢ်သု လၢညါဝံၤတဘျီခံဘျီလံ. နာ်က့န့ၣ် ယကပဲာ်ထံနီၤဖးန့ၢ်သုတၢ်ဂ့ၢ်အါထံၣ်လီၤတၢ် တနံၤညါအံၤ ဘၣ်တဘၣ်ကယံာ်တကဲး လၢအပူၤကွံာ် ဖဲလါအီကူးတသီ ပနၢ်ဟူလၢ မင်းအောင်လှိုင် ကထုးထီၣ်ဝဲဒၣ် ဖဲလါအီကူးတသီန့ၣ် မင်းအောင်လှိုင် ထုးထီၣ်ဝဲဒီးဆၣ်စိကံၤ ဘၣ်ဆၣ်လၢခံက့ၤန့ၣ် တကဲထီၣ်လၢၤဘၣ်. အဝဲသ့ၣ်န့ၣ် ကဒဲကဒဲတၢ်ဃူတၢ်ဖိးတအိၣ်ဝဲက့ဘၣ်. တဒူၣ်န့ၣ်နာ်အီၤ ဆၣ်စိကံၤ တဒူၣ်န့ၣ်တနာ်အီၤဘၣ်. အဃိန့ၣ် ခဲအံၤ ဒီးဆၣ်စိကံၤန့ၣ် တဟးထီၣ်ဘၣ်ဒီး မ့မ့ၢ်လၢနကွၢ်လၢလံာ်လၢယတဲလၢညါတဘျီန့ၣ် အဝဲသ့ၣ်ထုးထီၣ်ဝဲလံ. ဒီးလၢဝဲတဘျီန့ၣ် ယတဲလၢအကထုးထီၣ်ဝဲ ဘၣ်ဆၣ်န့ၣ် ခဲအံၤန့ၣ် ဒ်သိးယတဲန့ၣ်လီၤ. အီၣ်ဆၣ်စိကံၤန့ၣ် တၢ်ပဲာ်ဖးနီၤဖးအီၤအါမံၤအါကလုာ်အါမံၤလီၤ. အဃိန့ၣ် မင်းအောင်လှိုင် ဟီန့ၣ် မ့ၢ်ထုးထီၣ်န့ၣ် အဝဲဃီန့ၣ် မ့မ့ၢ်အဝဲတဂၤဟီန့ၣ် ထံၣ်ဝဲဒၣ်လၢ အီၣ်ဆၣ်စိကံၤန့ၣ် မ့ၢ်ထုးထီၣ်န့ၣ် ကသူဆးအီၣ်ဝဲ, ကသူအီၣ်ဝဲအဃိန့ၣ် လၢအဂီၢ်န့ၣ် ကကဲထီၣ်တၢ်ဂံၢ်တၢ်ဘါ လၢအဝဲသ့ၣ်တရၢန့ၣ် မ့ၢ်ထုးထီၣ်ဝဲကၠီဒုန့ၣ် အသ့ၣ်ဝဲ အစ့ၣ်ယဲအီၤဒီး အဝဲတဂ့ၤလၢၤဘၣ်, အခဲအနိုင်ငံရေးဒီးတဂ့ၤလီၤအဃိန့ၣ် အဝဲတဒူၣ်အီၤန့ၣ် တူၢ်လိာ်တဘူၣ်ဘၣ်. အဃိန့ၣ် အသုတၢ်န့ၣ် ကဲထီၣ်ခံဒူၣ်ဒ်န့ၣ်ဘျီ တၢ်နာ်န့ၢ်အီၤတဘူၣ်ဘၣ်လီၤ. မ့မ့ၢ်မ့ၢ်သးခုစ့ၢ်ကီးဖုဒဲး မ်တၢ်ထံးတၢ်တီကဆိၣ်ဂ့ၤဘၣ်သု. အဃိန့ၣ် အခဲအံၤန့ၣ် အဝဲသ့ၣ်န့ၣ် တနာ်အီၤလိာ်သးလၢၤဘၣ်. လၢန့ၣ်တဒူၣ်တနာ်အီၤယၤ, လၢန့ၣ်တဂၤတနာ်အီၤယၤ, လၢတဂၤတနာ်အီၤယၤ. အဃိန့ၣ် အဝဲသ့ၣ်ဝဲန့ၣ် ဇဝံၤဇဝါလၢာ်လံ. နာ်က့န့ၣ် ဇဝံၤဇဝါဖဲလဲၣ်ဇဝံၤဇဝါ, တၢ်လၢမီၢ်စိရိၤအံၤန့ၣ် ထီဘိန့ၣ် အဝဲသ့ၣ်ဃုကျဲလီၤ. လၢ သခင်မနုၤသ့ၣ်အစိၤလၢအဲကလံးစိၤလံ. ပှၤတကျၢၤကျါအံၤန့ၣ် အတပျဲပှၤကညီဖိကျဲဘၣ်, တမျးပှၤကညီဖိ, မၤသံပှၤကညီဖိ, ပဒ့စံးပှၤကညီပိာ်မုၣ်တရၢန့ၣ် လၢမီယွၤလၢမတၤလၢ ဝဲစးဒုန့ၣ် အဃိန့ၣ် အဝဲန့ၣ် ယနီၣ်ဘၣ်က့ၤ ဒုၣ်ဒါတရၢအတၢ်အိၣ်သးဒီးလၢ သခင်တရၢအစိၤ လၢယဖုတဲယၤ အဝဲသ့ၣ်လဲၤထီၣ်ဟံးမူဒါလၢ မီယွၤလၢဝဲန့ၣ် ပှၢ်တဲဝဲဒၣ် ပယီၤစးလဲးအိၣ်တဂၤဒုး ကိးဝဲဒၣ်မံၤဒံး ယသးပ့ၤနီၣ်ဝဲနီၤ သးယနီၣ်ဆံးဒံး ပှၤတဂၤအံၤဒုး ပှၤကညီဖိဒုးတအိၣ်ဘၣ်တၢ်မုာ်ဘၣ်, ချုးပိာ်မုၣ်ဒီးပဒ့စံးဝဲ, မၤသံကွံာ်, ပှၤတဂၤမးပှၤအၢကတၢၢ်နၤသ့ၣ်ဧါ, အဝဲတဲပျးဘၣ်မးနီၤ, အဝဲသ့ၣ်ဘၣ်လူၤဝဲဖးနးညါပှၤန့ၣ်, ဘၣ်လူၤလူၤလူၤဝဲနာ်က့လၢခံဖီၣ်ဝဲချုး အဃိန့ၣ် အ အခဲအံၤစ့ၢ်ကီးန့ၣ် ပှၤရဲၣ်န့ၣ် မၤတၢ်ဝဲအံၤန့ၣ် နာ်က့လၢညါန့ၣ် အဝဲသ့ၣ်အပှၤကလုာ်ကဒဲကဒဲတထီဒါအီၤဘၣ်. အခဲအံၤန့ၣ် အပှၤကလုာ်ကဒဲကဒဲထီဒါအီၤ, ဒီးအဃိန့ၣ် ပသးခု, အဝဲန့ၣ်မ့ၢ်တၢ်ထံတၢ်တီလၢမူခိၣ်အတၢ်ရဲၣ်တၢ်ကျဲၤ, အဃိန့ၣ် သနာ်က့န့ၣ် တၢ်ဂ့ၢ်ခံထံၣ်တထံၣ် အဝဲန့ၣ်ဘၣ်ဃးလၢ အောင်ဆန်းစုကြည် တၢ်တပျၢ်ထီၣ်ဒီးအီၤဒံးဘၣ်, တၢ်တနာ်အီၤဒံးအဃိ တၢ်တပျၢ်ထီၣ်ဘၣ်. Okay, တၢ်ဂ့ၢ်ခံထံၣ်တထံၣ်, တၢ်ဂ့ၢ်ခံထံၣ်တထံၣ်န့ၣ် ဘၣ်ဃးဝဲဒၣ်လၢ နေပြည်တော် ပျဉ်းမနားနီၤ, နေပြည်တော် ပျဉ်းမနား န့ၣ် အခဲအံၤဘၣ်တဂၢၢ်ဝဲလံ. PDF ဖိတရၢန့ၣ် တပျၢၤ PDF ဖိတရၢတပျၢၤထီၣ် ပယီၤစခန်း တၢ်ကစီၣ်ဟဲမုၢ်ကၢလီၤ. အဝဲဒၣ် ထီၣ်ဝဲဒၣ်စခန်းဝဲတဖျၢၣ်န့ၣ် ဟဲတဘျုးသီလံ. မုၢ်ကၢန့ၣ် အဝဲ ထီၣ်ဝဲဒၣ်စခန်းတဖျၢၣ်န့ၣ် ဒုၣ်ဒါန့ၣ် သံဝဲဒၣ်အဂၤ 50 နီၤ, အဂၤ 50 ဘျဲၣ်မး, မၤန့ၢ်ဝဲကျိန့ၣ် ယတကနၣ်ထံဘၣ်နီၤ, တၢ်ဂ့ၢ်အါက့ၤဒီးတၢ်မ့ၢ်ယတဲလံ ယကတဲဃုာ်က့ၤယၤန့ၣ် အဝဲနီၢ်ကီၢ်န့ၣ် တၢ်ဂ့ၢ်ကဲထီၣ်သးလၢ နေပြည်တော် န့ၣ် ဖဲမဟါကီး ပူၤဝဲစှၤကီးသီအံၤန့ၣ် တၢ်ဂ့ၢ်ကဲထီၣ်သး ယစံးဂၤဝဲန့ၣ် ယစံးဂၤလီၤတံၢ်လၢစခန်းတဖျၢၣ်န့ၣ်န့ၣ် အဝဲဒၣ်သံဝဲဒၣ်ဒီး အဗိုလ်မှူးတဂၤ ဝံၤဒီး ခဲလၢာ်န့ၣ် ပှၤကညီဃိးဂၤမးသံ, သံပှၤကညီဃိးဂၤန့ၣ် ပာ်ဒီးအဗိုလ်မှူးတဂၤ လၢ နေပြည်တော် န့ၣ်နီၤ, လၢ နေပြည်တော် ဃၢၤန့ၣ် တမ့ၢ် နေပြည်တော် ဝ့ၢ်ပူၤဒံးဘၣ်. အဃိန့ၣ် ယထံၣ်လၢအဝဲ တၢ်ကစီၣ်ရၤလီၤဝဲတခါလၢ အဝဲသ့ၣ်ကနုာ်သ့ဝဲဒၣ် နေပြည်တော် ဝဲကဒုန့ၣ် ရဲၣ်ကျဲၤဝဲဖၢလီၤ. ဖဲဘၣ်န့ၣ်န့ၣ် အပှၤဖိပၢၤလံ, ဒီးပှၤဖိပၢၤဒီးလီၤလီၤ. အဃိန့ၣ် ခဲအံၤန့ၣ် မ့ၢ်အီၤလဲၣ် ဘၣ်ကွၢ်ဆၢၣ်မဲာ်ဝဲတၢ်ကီတၢ်ခဲဖးအါဖိညါနီၤ. ခဲအံၤန့ၣ် ပမ့ၢ်ကွၢ်န့ၣ် ဝးဝးလဲၣ်, တွဲဝးဝးလီၤ. လၢပူၤဝဲမဟါတနွံ သုးရ့ၣ်ဃိး သုးရ့ၣ်ဃိးပၢၤဝဲလၢသုးက့သၢန့ၣ် ဖဲဘၣ်န့ၣ် ကျိခိၣ် 10 ဘျဲၣ်, သုးရ့ၣ်ဃိးကၠီၤဝဲ ဖဲဘၣ်န့ၣ် ကျိခိၣ် 10 ဘျဲၣ်, သုးရ့ၣ်ဃိးဒီးသုးပာ်ဖှိၣ်ဒီးခးဝဲဖဲဘၣ်န့ၣ်, အနီၢ်ကီၢ်န့ၣ် တဂ့ၤဒိၣ်မး, ဒီးလၢကရ့ၣ်နံၤအီၤဒီးမၤမၤ, ဒီးခဲအံၤန့ၣ် ဝးဝးလီၤမးနီၤ. ဒီးအခဲအံၤ ဝံၤဒီး ပကတဲဒ်လဲၣ် ဒုၣ်ဒါဝဲအံၤန့ၣ် အမၤဝဲလၢဃၣ်ဃၢၤန့ၣ် တလီၤဆိကမိၣ်ဘၣ်နီၤ. ဟဲက့ၤမၤဝဲလၢကရင်ပြည်နယ်အံၤန့ၣ် ယအဲၣ်ဒိးတဲပျီဘၣ်က့ၤယပှၤသုးမုၢ်သံၣ်ဘိဒီး ခိၣ်နၢ်လၢအတီခိၣ်ရိၣ်မဲတၢ်သ့ၣ်တဖၣ်, ဒီးခိၣ်နၢ်လၢအဒိးကိးလီၤသးလၢခိၣ်နၢ်သ့ၣ်တဖၣ်, ယအဲၣ်ဒိးတဲပျီဘၣ်ဒ်အံၤလီၤ. တမ့ၢ်လၢယကဲန့ၢ်သုတြၢ်ဘၣ်, ဒီး တမ့ၢ်လၢယထီဒါသုစ့ၢ်ကီးဘၣ်. သနာ်က့န့ၣ် ယအဲၣ်ဒိးဟ့ၣ်ပျီသု, ပှၤကိးဂၤဒဲး တၢ်ကစီၣ်တခါအံၤ ယရၤလီၤလၢညါတဘျီတဝီလံ. ယရၤလီၤလၢ ယသကိးတဂၤန့ၣ် ကွဲးဆၢန့ၢ်ယၤတၢ်ကစီၣ်တဘ့ၣ်န့ၣ်, အဃိန့ၣ် ယက့ၤထိၣ်သတြီၤက့ၤဒီး ယပဲာ်ထံနီၤဖးက့ၤန့ၣ်, တၢ်ကဲထီၣ်သးတၢ်မၤသးခဲအံၤ, ဒုၣ်ဒါအတၢ်မၤအံၤန့ၣ် မၤနီၢ်ကီၢ်ဝဲလီၤ. လၢပျၢၤလံၤလံၤန့ၣ် မၤတၢ်အဝဲအံၤနီၢ်ကီၢ်ကီးလီၤ. တဆှီဘၣ်. အဃိန့ၣ် ပဝဲပှၤကညီန့ၣ် ဘၣ်မနုၤလၢပမၤလိန့ၢ်ဝဲ ဒုၣ်ဒါအတၢ်မၤဝဲတသ့ဘၣ်လဲၣ်, တန့ၢ်ဘၣ်လဲၣ်. အဃိန့ၣ် ခီဖျိလၢပတၢ်ကူၣ်ဘၣ်ကူၣ်သ့ ပထံရူၢ်ကီၢ်သဲး တအိၣ်ဘၣ်အဃိန့ၣ်, နိုင်ငံရေးရည်မှန်းချက် တအိၣ်ဘၣ်အဃိန့ၣ် ပတၢ်လဲၤသးဒ်အံၤ, ပှၤမ့ၢ်သီၣ်ထီၣ်ပှၤကိာ်ပူၤလၢ နိုင်ငံရေး နိုင်ငံရေး နာ်က့န့ၣ် နိုင်ငံရေး အတၢ်တိာ် တၢ်မလၢကွၢ်ကၠိတအိၣ်ဘၣ် ပဝဲပှၤကညီအဃိ, ယတဲဘူၣ်လီၤ. တၢ်လၢပထံရူၢ်ကီၢ်သဲး လၢပကမၤန့ၢ်က့ၤပထံရူၢ်ကီၢ်သဲး, ပကမၤန့ၢ်က့ၤတၢ် မိၢ်မိၢ်နီၢ်နီၢ် မ့ၢ်အိၣ်န့ၣ် မ့ၢ်အိၣ်ထဲတဂၤန့ၣ် တၢ်ဖံးတၢ်မၤလဲၤလီၤမးနီၤ. အခီပညီန့ၣ် ယအဲၣ်ဒိးတဲန့ၣ် အအံၤတအိၣ်နီတဂၤဘၣ်. အဃိန့ၣ် ပတဲဘူၣ်လီၤ. ခီဖျိလၢတအိၣ်ဘၣ်အဃိန့ၣ် တလဲၤဝဲဘၣ်. နကွၢ်ပှၤဂဲၤထံရူၢ်ကီၢ်သဲး အသ့ၣ်ဝဲဂဲၤထံရူၢ်ကီၢ်သဲး, ကွၢ်န့ၢ်အဘူးကတၢၢ်ဖဲအီၣ်ဆါစိၣ်ကံၤ, အကီၢ်ကလီၤပှီၤလီၤ ကလီၤပှီၤလီၤန့ၣ်, အဝဲဂဲၤဆၢထၢၣ်တဘျီဃီလီၤ. ဂဲၤဆၢထၢၣ်ဒီး ထဲဂၢၢ်ဝဲန့ၣ် တစဲး, တစဲး, တစဲး. နကွၢ်ဒီးဖဲ ပြဿနာ ဖဲ Rohingya အကီၢ်ကလီၤပှီၤလီၤ. အကီၢ်ကလီၤပှီၤလီၤ. အဝဲဘၣ်လဲၤရှင်း ပြဿနာ လၢသဟ့ၣ်, လဲၤရှင်းဝဲဘျီပှၤဖျိးဝဲအနူၤဂီၤဆူၣ်ဆံးဒီး တၢ်ထံၣ်ဂၢၢ်ဒီးဝဲတစဲး, ဝီဝဲဃီဒုး ကလဲၤဃုက့ၤသရၣ်ဝဲလဲၣ်ဒုးတဲတဘၣ်ယိၣ်ဧါနီၤ. နာ်က့ဒုးဒၣ် ဆၢကတီၢ်ဒုးဘၣ်လံယဲၢ်လၢ ကဘၣ်လီၤပှီၤဝဲန့ၣ်, အဃိန့ၣ်ထဲဝဲတဂၢၢ်လၢၤယွၤ, နာ်က့တကြီဘၣ် ပှၤတရၢအံၤန့ၣ်, ထဲဒၣ်ခဲအံၤစးထီၣ်လၢအဝဲသ့ၣ် နေဝင်း သ့အာဏာ, လၢနေဝင်း တချုးသ့အာဏာဝဲန့ၣ် ဦးနု န့ၣ် ကဟ့ၣ်ဝဲဒၣ် federal democracy ကလုာ်ဒူၣ်သ့ၣ်တဖၣ်အဝဲဒုးန့ၣ်, ဖဲဘၣ်န့ၣ် နေဝင်း တတူၢ်လိာ်ဘၣ်န့ၣ် နေဝင်း သ့ဝဲအာဏာပျးလီၤဖဲဘၣ်န့ၣ်. အဃိန့ၣ် ပှၤရဲၣ်န့ၣ် အဝဲမၤဝဲဒ်န့ၣ်, နေဝင်း သ့ဝဲအာဏာပျးဘျီ နေဝင်း ဖီၣ်ထီၣ်က့ၤဒီး တဆီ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 , ဒီးတုၤလၢ နေဝင်း တုၤလၢစီၤမီၤ ကၠိဖိစန္ဒာပျးဒီးဂီၢ် စီၤမီၤဖီၣ်ထီၣ်က့ၤဒီးပျးလီၤဖဲဘၣ်န့ၣ်, သ့တံၢ်ဒီးအာဏာဖုၣ်ဖုၣ်လီၤ, တဟ့ၣ်လီၤဘၣ်. အဃိန့ၣ် လဲၤလၢ သန်းရွှေ, သန်းရွှေ, သန်းရွှေနီၤ, သန်းရွှေ, သန်းရွှေ ကနၣ်တုၤလၢပှၤထီဒါအီၤ အါတပှၢ်တၢၢ်လီၤ အဝဲအိးထီၣ်ဝဲဒၣ် ပဒိၣ်တၢ်ဃုထၢ ထံဖိကီၢ်ဖိတၢ်ဃုထၢဘျီဒီး ထုးလီၤကဆှၣ်ဖဲဘၣ်န့ၣ် ဒီးဒုးထီၣ်ဝဲဒၣ် သန်းရွှေ လၢ president အတၢ်ဂၢၢ်နီၤဖဲန့ၣ်ကဲ, ကနၣ်ဝဲတၢ်ဘၣ်ဂ့ၤဂီၤဃံးထီၣ်လံ, ဃံးထီၣ်လံဘျီ, ဖဲ 1900, 2012 န့ၣ် အသ့ၣ်ဝဲဒွဲပူၤန့ၣ် ပိာ်မုၣ်ပိာ်ဖးထီၣ်ကယီကယီဘျီ, ကနၣ်ဝဲဒၣ်ဝဲမ့ၢ်တမၤယါဒုးထဲတန့ၢ်လီၤ. အဃိန့ၣ် အဝဲသ့ၣ်ကိးလီၤဝဲ ငြိမ်းချမ်းရေး, ကိးလီၤ ငြိမ်းချမ်းရေး ရဲၣ်ကျဲၤဝဲ ငြိမ်းချမ်းရေး ဒီး အဝဲဒၣ် 2018 န့ၣ် ပျၢ်ထီၣ်ဝဲ မါညါမီၤ လီၤဂာ်ဘၣ်ယၤန့ၣ်နီၤ, နာ်က့ယတကွဲးနီၣ်ဘၣ် ယတဲမ့ၢ်ကမၣ်ဒီး ဝံသးစူၤ, ယခးမါန့ၢ်က့ၤသးလီၤ. တၢ်တရၢန့ၣ် ယတပာ်လၢယခိၣ်နူာ်ဘၣ် ယတကွဲးကၠီဒုးဘၣ်. အဃိန့ၣ် တုၤလၢခံက့ၤဒီး မါညါမီၤဟဲက့ၤထီၣ်လီၤရဲၣ်ကျဲၤဝဲ တုၤလၢအဝဲသ့ၣ်မၤဝဲဒၣ် agreement ceasefire နီၤ, ခဲမါညါမီၤက့ၤလီၤအိၣ်လၢ အဝဲဒၣ်ဝ့ၢ်တကူၣ်လၢ မါတလ့ ဃဲဃဲလီၤနီၤ. နာ်က့တဘၣ်နီတမံၤဘၣ်, ယအဲၣ်ဒိးတဲန့ၣ် ကတဲလၢအဖုၣ်လီၤ. အဝဲသ့ၣ်မၤဖဲလဲၣ်မၤမၤနီၤ, အဝဲသ့ၣ်ရဲၣ်ဒၣ်ဖဲလဲၣ်ရဲၣ်ရဲၣ်, ဝီဝဲအံၤမၤဝဲတန့ၢ်လၢၤဘၣ်. ယအဲၣ်ဒိးတဲ ဗမာလိုပြောပါ, ဗမာပြောမှမတတ်ဗျာ, sorry, ဖုတဲပယီၤတဘၣ်ဘၣ်နီၤ. အဃိန့ၣ် ယအဲၣ်ဒိးတဲဒ်အံၤလီၤ. ယအဲၣ်ဒိးတဲ တၢ်လီၤပှီၤခဲအံၤသဝီအံၤန့ၣ် ပှၤမ့ၢ်တဲဖဲလဲၣ်တဲတဲ ပကသူၣ်ထီၣ်က့ၤ federal ကီၢ်စၢဖှိၣ် ပကသူၣ်ထီၣ်က့ၤမတၤကီၢ်စၢဖှိၣ်န့ၣ် အဝဲန့ၣ် ပဲာ်ထံနီၤဖး ဆိကမိၣ်ထံဆိကမိၣ်ဆးလီၤက့ၤပသး, ယအဲၣ်ဒိးတဲဒ်အံၤလီၤ. အဝဲဒၣ် NUG, NUCC မတၤ CRPH မတၤရၢန့ၣ် အဝဲသ့ၣ်န့ၣ် သူၣ်ထီၣ်ဝဲဒၣ် ဝဲကၠီဒုလံဧါ, သုဘၣ်သမံသမိးကွၢ်ဂ့ၤ, အဝဲ ဗမာပြည်နယ် လံဧါ. ဗမာပြည်နယ် မ့ၢ်တအိၣ်ဘၣ်န့ၣ် သုကသူၣ်ထီၣ် federal democracy န့ၣ် တန့ၢ်ဘၣ်. အိၣ်ဒၣ်သုကဘၣ်ကဲပှၤကုၢ်လီၤ. အဃိန့ၣ် ယအဲၣ်ဒိးတဲသု, အဃိန့ၣ် လံၣ်လီၤသးတဂ့ၤ လီလီၤသးတဂ့ၤ. ပှၤအိၣ်တဂၤတဲဝဲဒၣ် လံၣ်လီၤသုသးတဂ့ၤ လီလီၤသုသးတဂ့ၤ, သုလီၤတၢ်အါလံ သုလံၣ်တၢ်အါလံ. ကလုၢ်ဆူၣ်မး, ဘၣ်ဆၣ်သနာ်က့န့ၣ် အဝဲနာ်က့လံၣ်တၢ်လီၤ, ရှဲရှဲလီၤဝဲန့ၣ်. အခဲအံၤ ပတၢ်အ့ၣ်လိာ်သး, ပ တၢ်အ့ၣ်လိာ်သး KTLA ဒီး KNLA တၢ်အ့ၣ်လိာ်သး အရ့ဒိၣ်မတဂၤလဲၣ်. အခဲ BGF ဒီး KNLA အ့ၣ်လိာ်သး မတဂၤအရ့ဒိၣ်လဲၣ်. အဃိန့ၣ် သုကဘၣ်သ့ၣ်ညါတၢ်တခါန့ၣ် ကမျၢၢ်ဖိကဒဲကဒဲ အ့ၣ်လိာ်သးမတဂၤရ့ဒိၣ်လဲၣ်. ဖျါရှဲရှဲလီၤကဲ. အဃိန့ၣ် ပှၤလၢအရ့ဒိၣ်သ့ၣ်တဖၣ်န့ၣ် ယအဲၣ်ဒိးလၢအဝဲသ့ၣ်န့ၣ် ကအိၣ်က့ၤဒီးတၢ်ထိၣ်ထံကၠီၤထံ တၢ်ပှဲၢ်ထံနီၤဖး တၢ်အဆၢအတလီသ့ၣ်တဖၣ် နၤနကွၢ် iPad န့ၣ် လၢမုၢ်ဂီၤလံလံ, ယတဲနၤ3 နၣ်ရံၣ်အဂီၢ်မး, ယတဲလီၤတၢ်ကစီၣ်. အဃိန့ၣ် sorry နၤနီၤ တလံၤမုၣ်ဖိဒီး ကွၢ် iPad ဒီဒီနံၤဒီနံၤဒီး ယပတုာ်ဝဲဒၣ်ဒီးအဝဲဟဲဃ့ အဃိန့ၣ် ခဲအံၤန့ၣ် ယအဲၣ်ဒိးတဲယပှၤကလုာ်ဒ်လီၤ. အဃိန့ၣ် ပခိၣ်ပနၢ်လၢအဒိးကိးလီၤသးလၢ KNU ကညီဒီကလုာ်စၢဖှိၣ်ကရၢ ခိၣ်နၢ်လၢ ကမျၢၢ်တၢ်ဃုထၢတပၣ်ဃုာ်ဘၣ် သ့ၣ်တဖၣ်အံၤန့ၣ် အမၤတၢ်မုၢ်မဆါတနံၤညါအံၤန့ၣ် အမၤမနုၤလဲၣ် ဒီးသုထံၣ်ဒီးသုသ့ၣ်ညါလီၤ. အရဲၣ်တၢ်ကျဲၤတၢ်မနုၤလဲၣ် သုထံၣ်ဒီးသုသ့ၣ်ညါလီၤ. အဃိန့ၣ် အခဲအံၤန့ၣ် ယကတဲဖျါထီၣ်တၢ်ဂ့ၢ်တကဲးဖိ ယကတဲတကဲးဖိလီၤနီၤ. ယတကိးမံၤကိးသၣ် ယတကိးသုးရ့ၣ်သုးထံးတၢ်နီတမံၤဘၣ်. နာ်က့န့ၣ် မုၢ်ကယတဲလံန့ၣ်ဧါ, BGF ဒီး KNLA အ့ၣ်လိာ်သး, အကဲသုနၢ်ဟူပှဲၤသုနၢ်သုထံၣ်ပှဲၤသုမဲာ်လီၤ. Social media ပလီၤဟးဟးလီၤ. တၢ်ကစီၣ်ပလီၤဟးလီၤ. အဝဲကဒုး လၢကီၢ်ကၠီၣ်တဲၣ်နာ်က့ တၢ်ကစီၣ်လီၤဟးဟးလီၤ. အဃိန့ၣ် ခဲအံၤန့ၣ် ယအဲၣ်ဒိးတဲသုဒ်န့ၣ် ပှၤလၢအရ့ဒိၣ်သ့ၣ်တဖၣ်န့ၣ် ကြၢးမၤလိန့ၢ်က့ၤတၢ်အဆၢ, ဃုတၢ်အဆၢမး ခီပညီန့ၣ် ဃုန့ၢ်က့ၤတၢ်အဆၢလၢ တၢ်ဘၣ်ဂီၢ်ဖီၣ်လီၤဖးဒ့ ကအိၣ်ဝဲအဂီၢ် သုပတဆိကမိၣ်လၢပှၤဟ့ၣ်လီၤပှၤစ့တလါ အကလီၢ် 40, အကလီၢ် 20, ဒီးပပာ်ဖှိၣ်က့ၤအကလီၢ် 60 ဒီး ပဒုးကဲထီၣ်က့ၤလၢပကစၢ် အတၢ်ထူးတၢ်တီၤယါန့ၣ်ဒုး မၤစ့တဂ့ၤ. ဝံၤဒီး စ့သ့ၣ်တဖၣ်န့ၣ် ဒ်သိးဒီး ပှၤကအ့ၣ်လိာ်သးအဂီၢ်န့ၣ် သုပတကိးတဲာ်တၢ်တဂ့ၤ. အခဲအံၤန့ၣ် ယသ့ၣ်ညါဖျါရှဲရှဲဖိလီၤ. တနာ်က့ယတတဲဘၣ်. ယတတဲဒံးဘၣ်. ယကအိၣ်ခိးကွၢ်ဒံး. ယသ့ၣ်ညါတၢ်ဂ့ၢ်ဒုး ယသ့ၣ်ညါဖးအါထီၣ်လံနီၤ. ဘၣ်မတၤလဲၣ်န့ၣ် ကသိး KTLA လၢ ပဒုးအိၣ်ထီၣ်ဝဲအံၤန့ၣ် ပှၤအဲၣ်ဒိးတဲာ်ဝဲ, အဲၣ်ဒိးခးလၢစုဂီၢ်ခးက့ၤ, အဲၣ်ဒိးတဲာ်လၢကလံၤကျါတဲာ်က့ၤ, အဲၣ်ဒိးမၤမ့ၢ်မ့ၢ်လီၤ. ပှၤဘုၣ်ဂၤပှၤပှၤအိၣ်လီၤ. လၢပအိးထီၣ်ကဒဲကအိၣ်, တၢ်ကစီၣ်ကဒဲကအိၣ်န့ၣ် တၢ်ကစီၣ်ဟးထီၣ်ဟးထီၣ်န့ၣ် ဖုကစၢၢ်ဒွးဘၣ်ကိးထံၣ်ဒဲးလီၤ. အဃိန့ၣ် တဲသုဒံးဘၣ်. အဃိန့ၣ်တကွၢ်, သုမၤတကွၢ် လီၢ်ခံဒီး သုတကဲထီၣ်တၢ်ကိၢ်ဖီမဲာ်ဆှးလၢသုဂီၢ်တဂ့ၤဒုဒီး ကြၢးလၢသုထိၣ်ထံကၠီၤထံဒွးထံကသ့က့ၤမ့ၢ်နီၤ. အဃိန့ၣ် ယအဲၣ်ဒိးတဲသုဒ်န့ၣ်လီၤ. အဃိန့ၣ် အခဲအံၤန့ၣ် ယအဲၣ်ဒိးတဲဒၣ် ယတဲလီၤတဝီလံ တၢ်တခါအံၤန့ၣ် ဘၣ်ဃးလၢတၢ်ဒုးအ့ၣ်လီၤ မ့ၢ်အီၤလဲၣ်အတၢ်ဒုးအ့ၣ်လီၤဝဲအံၤန့ၣ် အောင်မြင်ထဲလဲၣ် တအောင်မြင်ဘၣ်ထဲလဲၣ်န့ၣ် အခဲအံၤန့ၣ် ရှဲရှဲဖိန့ၣ်ဖျါလီၤ. အခဲအံၤန့ၣ် တၢ်ဒုးအ့ၣ်လီၤဝဲအံၤန့ၣ် KTLA ဒီး KNLA တဲာ်ဝဲတပှၢ်ကတၢၢ်သုးက့လွံၢ်န့ၣ် ကဲထီၣ်ပှဲၤမုၢ်မုၢ်နီၢ်နီၢ်လီၤ. အဃိန့ၣ် တုၤခဲအံၤ တဘၣ်ဂီၢ်ဘၣ်ဒွးဒံးဘၣ်. ကဲ okay, တဘၣ်ဂီၢ်ဘၣ်န့ၣ် မတၤတဂၤအမူဒါအိၣ်လဲၣ်. အဝဲန့ၣ်သုဘၣ်သ့ၣ်ညါ, ပှၤတရၢန့ၣ် ပှၤမၤအမူဒါ, တၢ်အံၤလီၤဆီက့ၤကဲထီၣ်ဝဲန့ၣ် ဝဲကဒုလံ, တမၤမူဒါဘၣ်ပျ့ၤန့ၣ် ဆီၣ်တခူထီၣ်ဝဲ, ကရၢထီၣ်ဆွံၣ်, ကရၢထီၣ်ဆွံး, မ့ၢ်ပှၤတဲလၢ ကိးဝဲလၢကရၢထီၣ်ဆွံး, အဃိန့ၣ် အဝဲတရၢဒီးနၢ်တပၢၢ်ထံရူၢ်ကီၢ်သဲးယဘၣ်ဒီး သဲးလဲၤလိၣ်ယလီၤ. သဲးလဲၤလိၣ်ဘျီနကနၣ်ဃီၤတၢ် နသွံၣ်ဆှံထီၣ်ရီၤရီၤလီၤဒီး အဝဲန့ၣ် တၢ်ထိၣ်ဂဲၤလိာ်သးတၢ်သးထီၣ်, တၢ်ထိၣ်ဂဲၤလိာ်သးတၢ်သးထီၣ်န့ၣ် ကဲထီၣ်တၢ်သးဟ့, တုၤလၢကဲထီၣ်တၢ်သးဟ့ ကဲထီၣ်တၢ်မၤသံ, အဝဲန့ၣ် အဲၣ်ဒိးတဲ ယအဲၣ်ဒိးတဲရှဲရှဲဖိဒ်န့ၣ်လီၤ. တၢ်ထိၣ်ဂဲၤလိာ်သးတၢ်သးထီၣ်န့ၣ် ကဲထီၣ်တၢ်သးဟ့, တၢ်သးဟ့ကဲထီၣ်တၢ်မၤသံ, အဃိန့ၣ် ပှၤလၢအမူဒါအိၣ်သ့ၣ်တဖၣ်န့ၣ် ထိၣ်ဂဲၤတၢ်သးထီၣ်တဂ့ၤ, ထိၣ်ဂဲၤပှၤတဂၤဒီးတဂၤတၢ်သးထီၣ်တဂ့ၤ, ယအဲၣ်ဒိးတဲဒ်န့ၣ်. နီၣ်ဂံၢ်တၢနီၤ အဝဲန့ၣ်လၢ ကီၢ်ရ့ၣ်ဘျံးဒဝဲၢ်ဒီး အဝဲဒုး သုးက့ဃုနာ်က့အဲၣ်ဒိးမၤဝဲလဲၤကူၣ်လီၤ. ဘၣ်ဆၣ်န့ၣ် ကမၤဝဲဒ်ဒ်န့ၣ် မၤဝဲတဘူးယိ အပှၤတအိၣ်ယဘၣ်မး, ခီပညီန့ၣ် သုးက့ဃုအီၤ ပကတဲလၢအပှၤတအိၣ် အပှၤတရၢၢ် အပှၤလၢအိၣ်ရၢဒီးထိၣ်ထံကၠီၤထံဒွးထံတၢ်အံၤ, န့ၣ် ကမၤဝဲဒူဒူ မၤဝဲတသ့ မၤဝဲတဘူးယဘၣ်. ခီပညီလဲၤသးန့ၣ် ကဲ နီၣ်ဂံၢ်ခံထံၣ်တထံၣ် ကီၢ်ချၢဒီးကီၢ်ပူၤနၤဧၢ, လၢကီၢ်ပူၤအဟ့ၣ်ထီၣ်တၢ်ကစီၣ်, တဲကန့ၣ် တဲကအံၤ, ကတိၤတရီတပါကန့ၣ်ကအံၤနီၤ, လၢသုးက့နွံအဟ့ၣ်ထီၣ်လၢ USA, လၢသုးက့လွံၢ်အဟ့ၣ်ထီၣ်လၢ USA လၢနဲဒၣ်လၣ်, ဖျါရှဲရှဲလီၤ ဝံသးအံၤ. အဃိန့ၣ် သုမ့ၢ်တပျုၢ်ဘၣ်ဒီး တၢ်ကတိၤတရၢသုကတိၤတဘူၣ်ဘၣ်. ခီဖျိလၢသုပျုၢ်သုခိၣ်နူာ်တမၤတၢ်မၤအီၤ, သုကတိၤကြီတၢ်ဖးဘူၣ်ညါ. တၢ်တရၢန့ၣ် နကနၣ်အီၤထံဂီၤ ကဲထီၣ်တၢ်သးထီၣ်ထံဂီၤလီၤဒီး, ဝဲပသ့ၣ်ညါတဘျီဃီလီၤဒီး, ပှၤတရၢရဲၣ်ကျဲၤမတၤဒုလဲၣ် အိၣ်လၢၤဘၣ်န့ၣ်, ဒ်သိးဒီး KTLA န့ၣ် ဖဲကီၢ်အမဲရကၤဝံၤမ့ၢ်ဂ့ၤ ကီၢ်ကီၢ်ဘ့ၣ်ဒဲး သုအတၢ်ကရၢကရိတလဲၤထီၣ်လဲၤထီတဂ့ၤန့ၣ်, ပှၤတဲာ်ဝဲ ပှၤတဲာ်ဝဲန့ၣ် ပသ့ၣ်ညါတဘျီဃီလီၤဒီး ပှၤကလုၢ်ဟးထီၣ်န့ၣ်, ဒီးတၢ်ရဲၣ်တၢ်ကျဲၤဃီန့ၣ် ဟးထီၣ်လၢမတဂၤအိၣ်လဲၣ်န့ၣ်, ဒီးတၢ်ပသ့ၣ်ညါသုတဘျီဃီလီၤဒီး အဃိန့ၣ် ပဝဲပတဲလိၤလိၤလီၤ ပမ့ၢ်ဘၣ်ပျံၤလိာ်သး ပတပျံၤ, KTLA ပဝဲပ KTLA ကမျၢၢ်အိၣ်ဒီးပှၤ 100% ပှဲၤပှဲၤလီၤ. ပသုးမုၢ်သံၣ်ဘိအိၣ်ဒီးပှၤ 100% ပှဲၤပှဲၤလီၤ. တနံၤတဂီၤညါ ယနၢ်ဟူတၢ်ကစီၣ်တခါလၢ အဝဲဒၣ် အဝဲတဂၤပာ်လီၤဝဲဒၣ် ဟး interview ပှၤတဂၤဝံၤတဂၤတဂၤဝံၤတဂၤ, အတၢ်ကတိၤအၢကတိၤသီဒီးန့ၣ် interview ဝဲဒီး ပှၤသုးက့ယဲၢ်တဂၤ, တဲဝဲဒၣ်ပသုးက့ယဲၢ်ဒီး ပတတူၢ်လိာ် KTLA ဘၣ်. နတၢ်န့ၣ် 100% လီၤတံၢ်ဧါ, နတူၢ်လိာ်သုးက့ယဲၢ်, KTLA တတူၢ်လိာ်, သုးက့ယဲၢ်တတူၢ်လိာ် KTLA ဘၣ်န့ၣ် 100% လီၤတံၢ်ဧါ, အဲၣ်ဒိးသံကွၢ်လီၤ. အိၣ်ဟးတဲနမှံဒၣ်ယၤလီၤ. တတူၢ်လိာ် သုးက့ယဲၢ် တတူၢ်လိာ် KTLA ဘၣ်, လဲၤစံၣ်လီၤလၢသုးက့သၢ, ဖဲမဟါဂီၤတကျိတဝၢ် လၢလၢပှဲၤပှဲၤပှၤကညီဂၤ 20 ညါ, စံၣ်လီၤလၢသုးရ့ၣ်ဃိးန့ၣ်, အဃိန့ၣ် ယဆိကမိၣ်သး ယတအဲၣ်ဒိးတဲသုဘၣ်. ဝံၤဒီး သုးရ့ၣ်လၢယမၤစၢၤဃာ် အတၢ်လၢညါတရၢန့ၣ် ဘၣ်တဘၣ်ဖုကစၢၢ်မ့ၢ်တုၤလီၤန့ၣ် ဟဲက့ၤစံၣ်ဖျိးဖုကစၢၢ်အိၣ်လၢာ်ကၠီအသုတဲတဘၣ်ဘၣ်နီၤ. အဃိန့ၣ် နါစိၤတဲကြီတၢ်ဒီး တဲတမှံတၢ်ဒီး တဲလၢတၢ်ဃူတၢ်ဖိး ဒ်သိးဒီးပှၤဝဲကၠီဒု ပှၤတဲဒၣ်န့ၣ် ယသ့ၣ်ညါတဘျုးဂၤညါနီၤ ယတကိးမံၤဘၣ်. ယသ့ၣ်ညါတဘျုးဂၤဖဲဘၣ်န့ၣ် ယတထံၣ်လၢအမဲာ်ဘၣ်နၤ ယသ့ၣ်ညါအကစၢ်မး ကၠီသူကၠီဝါမတဂၤမတဂၤ. အဃိန့ၣ်သုဟးတဲတမှံဒၣ်ယၤန့ၣ်တဂ့ၤ. အဝဲန့ၣ် အဝဲ လၢကၠီမၤဝဲဒီး YouTube တဖျၢၣ်အံၤ ကတဲဂ့ၤ KTLA တအိၣ်နီတဘျီဘၣ် ယနာ်က့ၤကနၣ်ဝဲ နဂဲၤမိၢ်ခွါ ဂဲၤပာ်စၢၤ ယအဲၣ်ဒိးတဲနၤဒ်န့ၣ်လီၤ. နအိၣ်ဒီးနတၢ်ခွဲးတၢ်ယာ်န့ၣ် နဂဲၤသ့ ကတိၤဘၣ်စၢၤတၢ်သးထီၣ်အတၢ်ကတိၤ, တုၤလၢကဲထီၣ်တၢ်သးဟ့, မ့ၢ်တုၤလၢကဲထီၣ်တၢ်သးဟ့န့ၣ် မ့ၢ်လၢ်ကၠီၤလၢ်အီၣ်ဧါဒုးတဲတဘၣ်အီၤမးနီၤ, ကကဲထီၣ်ဝဲသးတခါ, အဲၣ်ဒိးတဲနၤယၤန့ၣ်လီၤ. ပှၤသံဒီး မ့ၢ်တသ့ၣ်ညါစုစ့ၣ်စုထွဲဘၣ်လီၤနမၤဘၣ်လီၤ. မ့ၢ်ကဲသးဒီးဖိသၣ်ဃါလီၤသးမနုၤပကတဲန့ၣ်, အံၤတပှၢ်သံအိၣ်ဒီးဖိတလံၤတလံၤတလိၤခဲလၢာ်လီၤ. နၢ်ကံၣ်နၢ်ကၠိလဲၤလဲၤဒုးတကျိးဘၣ်. အဝဲန့ၣ် မ့ၢ်အီၤလဲၤတၢ်ရဲၣ် ထီဘိန့ၣ်တဲလီၤ မ့ၢ်အီၤလဲၤတသူအီၣ်အပှၤကလုာ်ဘၣ်, သူအီၣ်ပှၤကညီဖိ လၢတသ့ၣ်ညါထံရူၢ်ကီၢ်သဲးဘၣ်ဒီး ကရင်တွေက နိုင်ငံရေးနားမလည်အောင် လုပ်ရမယ် ထီဘိန့ၣ်တဲလီၤနီၤ. အဃိန့ၣ် ပှၤကညီဖိန့ၣ် ဒ်သိးဒီး သုတနၢ်ပၢၢ်ထံရူၢ်ကီၢ်သဲးတဂ့ၤန့ၣ် ဒုၣ်ဒါန့ၣ် သရီလီၤဃာ် ဒုးထံးလီၤဂာ်ကိၣ်ယၤန့ၣ် သရီလီၤတကျိၣ်တစ့ သရီလီၤတကသံၣ်ကသီ အဃိန့ၣ် ထီဘိန့ၣ်တဲလီၤ ပှၤဝဲဒၣ်န့ၣ် ပှၤစ့အိၣ်ပှၤဘုၣ်ဘၣ် ပှၤပှၤန့ၣ် မ့ၢ်အီၤလဲၤအတၢ်ဖံးတၢ်မၤအကိးလီၤသးလၢပဒိၣ်သနာ်က့န့ၣ် ကဲဝဲဒၣ်လူၤစိကဲတကဲလီၤ. ကမျၢၢ်တပိာ်ခံဘၣ်. ဒ်န့ၣ်စ့ၢ်ကီး အခဲအံၤ KNU ဒီးကိးလီၤသးလၢကညီဒီကလုာ်စၢဖှိၣ်ကရၢ ကညီဒီကလုာ်စၢဖှိၣ်ကရၢ သုမဲာ်တဆှး မ့ၢ်ကမျၢၢ်ပိာ်သုခံယၤ ဒ်သိးကမျၢၢ်ဃ့ထီၣ်တၢ်န့ၣ် သုမၤထွဲယၤ အဃိန့ၣ် သုပျုၢ်ဧါ. အဃိန့ၣ် ပတအဲၣ်ဒိးတဲသုက့ၢ်ဘၣ်. အနီၢ်ကီၢ်အံၤန့ၣ် သုမၤတၢ်ဒီး ခိၣ်တလိၤနၢ်တလိၤက့ၢ်ဘၣ်. ဒီးကိးသးလၢ KNU ဒီကလုာ်စၢဖှိၣ်ကရၢမ့ၢ်ကဆီထီၣ်က့ၤလၢ federal democracy အသီဧါ ကကွဲးက့ၤ ဥပဒေရေးဆွဲ လၢအသီဧါလၢမတၤလဲၣ်. ဟးမံမီၢ်ဒီးမံဒၣ်ယၤန့ၣ် တၢ်ကုၢ်တၢ်ကတိၤခဲလၢာ်လီၤ တၢ်ရၢန့ၣ် နမ့ၢ်အီၤလဲၣ်အံၤ နမၤအီၤမ့ၢ်တပျိးဘၣ်န့ၣ် democracy န့ၣ် သုတဘၣ်သီၣ်ထီၣ်နီတစဲးဘၣ်ဝဲန့ၣ် တဲသုရှဲရှဲလီၤ. မ့ၢ်အီၤလဲၣ်သုမၤမ့ၢ်ပျိးဒုး democracy ဒုး သုကဘၣ်ဂဲၤလီၤလၢ န NLD တဒူၣ်န့ၣ်တပျၢ်ဒံး NLD န့ၣ် အဟ့ၣ်သုတၢ်ခွဲးတၢ်ယာ်အပတီၢ်ထဲလဲၣ်လၢအပူၤကွံာ် အခဲ NLD န့ၣ် က့ၤကဲထီၣ်က့ၤဝဲဒၣ် NUG လီၤ. အဃိန့ၣ် သုခိၣ်နူာ်ဟးဂီၤယါန့ၣ်တဂ့ၤ ယအဲၣ်ဒိးတဲန့ၣ် အဃိန့ၣ် ယတမိၣ်သးတဲတၢ်ဘၣ်. ယတမိၣ်သးတဲတၢ်ဘၣ်နာ်က့ ယအိၣ်အိၣ်န့ၣ် ယဘၣ်တဲနၤ တတဲဘၣ်တကျိးဒီး ပှၤတဒူၣ်အံၤ အဃိန့ၣ် ပဝဲပတဃုထၢထီၣ်သုလၢပခၢၣ်စးဘၣ် လၢသုကကဲပခိၣ်ပနၢ် ဘၣ်ဆၣ်သနာ်က့န့ၣ် သုဃုထၢထီၣ်လီၤသုသးဒီး ထၢ နာ်က့ဝဲဒုး ပတပာ်သုလၢပခၢၣ်စးဘၣ်. သုတပာ်ပှၤလၢသုခၢၣ်စးဘၣ်နာ် ဝဲဒၣ်ပတပာ်သုဘၣ်. အဃိန့ၣ် ပှၤလၢအရ့ဒိၣ်သ့ၣ်တဖၣ်န့ၣ် မ့ၢ်တကျဲၤဃူတၢ်ဘၣ်န့ၣ် အဝဲန့ၣ်အဆၢအိၣ်ဒံးဖးယံာ်ဒံး လၢတၢ်ကဘၣ်ဂီၢ်ဖီလီၤအဂီၢ်န့ၣ် နာ်က့န့ၣ် နမ့ၢ်ကွၢ်က့ၤလၢ ရှ့ၣ်တၢ်န့ၣ် ထီဘိန့ၣ်ယတဲလီၤ ကသိးသုးက့ဃုဝံၤ ပာ်ဖှိၣ်ထီၣ်သးတခးပယီၤလီၤ. လဲၤတၢ်တကိၢ်လိၣ်ဃီလီၤ. နာ်က့န့ၣ် လၢဃိၣ်သၢဖျၢၣ်တကပၤန့ၣ် လၢယသုးရ့ၣ်တပၤန့ၣ် နာ်က့န့ၣ် အဝဲသ့ၣ်န့ၣ် ဘၣ်အိၣ်ခူသူၣ်ထီၣ်တၢ်လီၤ. အဃိန့ၣ် မၤကၢ်န့ၣ်တဂ့ၤ ယအဲၣ်ဒိးတဲ အဝဲသ့ၣ်ဂီၢ်န့ၣ် ဘၣ်အိၣ်ဝဲသ့သ့ဘၣ်ဘၣ် ဘၣ်အိၣ်ခူသူၣ်လီၤ. အဃိန့ၣ် သုးက့ဃုပူၤ DKBA အကျိုးပြုဆီလီၤအသုးက့ တဘ့ၣ်ခံဘ့ၣ် သုးက့ဃုအိၣ်တက့ၢ်လီၤ. အိၣ်ဝဲသ့မၤသကိးတၢ်သ့ ဒ်န့ၣ်စ့ၢ်ကီး ပဝဲပအိၣ်ကဘၣ်သ့ အဃိန့ၣ်ယအဲၣ်ဒိးတဲ ပအိၣ်မ့ၢ်တသ့ဘၣ်ဒီး ပဝဲရဲၣ်ပှၤသုးက့ဃုဖိ ပအိၣ်မ့ၢ်တသ့ဘၣ်ဒီး ဒ်ပအိၣ်တသ့သိးဒီး ဘၣ်တဘၣ်ပှၤအိၣ်တသ့ယ့ၢ်ဘၣ်. နဒွဲၣ်ယဟံၣ် ယဒွဲၣ်နဟံၣ် နတပျုာ်ယၤ ယတပျုာ်နၤ အဝဲန့ၣ် မ့ၢ်အီၤလဲၤဒဲထီၣ်စုကိးထံၣ်ဒဲးဧါဒီး ခီပညီတအိၣ်ဘၣ် ယအဲၣ်ဒိးတဲန့ၣ် တၢ်ထိၣ်ဃူမၤသကိးန့ၣ် အရ့ဒိၣ်ကတၢၢ်လီၤ. အဃိန့ၣ် အခဲအံၤမ့ၢ်အီၤလဲၤဒဲစု ဘၣ်လီၤ ယဘၣ်တဲလၢမ့ၢ်အီၤလဲၤဒဲစု အခဲအံၤ သုးခိၣ်ကျၢၢ်ဘီကၠီၣ်ဟဲ ဒီးသုးခိၣ်ကျၢၢ် Johnny ပှၤတရၢန့ၣ် ပှၤကဲဝဲဒၣ် တၢ်ဒီသဒၢ သုးမုၢ်ဒိၣ် တၢ်ဒီသဒၢလိာ်သး KNLA ခိၣ်တဂၤခါတဂၤလီၤမ့ၢ်ဧါ. အဃိန့ၣ် ယကတဲသုရှဲရှဲဖျါဖျါဖိလီၤ. သုးခိၣ်ဖါဒးဘီ, သုးခိၣ်ယၤနဲၣ်, အဝဲန့ၣ် သုးခိၣ်ကျၢၢ်ဘီကၠီၣ်ဟဲ, မ့ၢ်ထိၣ်ဘၣ်ပှၤသ့ၣ်တဖၣ်န့ၣ်, BGF, BGF မီၤဆ့ၣ်သူၣ် ပှ့ၤဂၤသုးက့နွံဒီတနွံညါ အဝဲမၤသကိးတၢ်ဒီး သုးခိၣ်ဖီဒိၣ် သုးခိၣ်ကၠီၤနံၤ, ပဒိၣ်အမီၤအ့မတၤ ပှၤသ့ၣ်တဖၣ်န့ၣ်, အဝဲန့ၣ်ယတဲဒၣ်န့ၣ် သုမ့ၢ်တစံးနၢ်ဂၤန့ၣ် လူၤဃဲထံက့ၤခဲလၢာ် အဃိန့ၣ် ပှၤလၢမ့ၢ်အဲၣ်ဒိးထီဒါလူၤဃဲထံတၢ်သ့ၣ်တဖၣ်န့ၣ် မ့ၢ်တမ့ၢ်လီၤတံၢ်ဘၣ်မး ဟဲထီဒါယၤ, အဃိန့ၣ် ခဲအံၤပှၤခးလိာ်သး, ပှၤမၤသံလိာ်သး, မတၤတဂၤလဲၣ်သံ ပယီၤပာ် တၢ်ပယီၤ, ပယီၤဃီအမူဒါဒီး ပှၤကညီဖိ ဖဲမဟါ တၢ်ဒုးဆူၣ်တနံၤန့ၣ် BGF က့ၤလီၤသၢကါ, ပှၤတဲတၢ်ဒီးယၤန့ၣ် တမ့ၢ်ဖိသၣ်ပှၤထါမဒါအီၤနီၤ, သုးရ့ၣ်ခိၣ်ဒီတဂၤညါ က့ၤလီၤသၢကါ, တသံတဘၣ်ဒိ သၢကါ, မ့မ့ၢ်ပယီၤန့ၣ် သံဝဲဒၣ် အတၢ်ယံမူတဂၤ, ပယီၤန့ၣ်သံဝဲအတၢ်ယံမူတဂၤ အတၢ်ခွဲမူတဂၤ, ဒီးသုးဖိခဲလၢာ်န့ၣ် 15 ဂၤ ပှၤန့ၢ်တၢ်ဖိတၢ်လံၤဒီဒူၣ်, ယထံၣ်မ့ၢ်အဝဲဒၣ် Cobra ပာ်လီၤက့ၤလၢတၢ်ကစီၣ်ပူၤ ကျိနၤန့ၣ်, အဃိန့ၣ် တမ့ၢ်ယတဲကးကီၤသုဘၣ်, လီၤတံၢ်လီၤတၢ်ဒီးန့ၣ်, ဝံၤဘၣ်မနုၤလၢယဘၣ်တဲလီၤတံၢ်လဲၣ်န့ၣ် ယဘၣ်တဲလီၤတံၢ်လဲၣ်န့ၣ်, ဘၣ်မနုၤလၢယဘၣ်တဲလၢ ဖုဘီအပှၤဒီးဖုကၠီၤနံၤအပှၤ ခးလိာ်သးလဲၣ်. ကၠီဒံသ့ၣ်ဧၢ, ပကအီၣ်ဘၣ်ပှၤစ့ တလါကလီၢ် 60 န့ၣ်, ပကထိကွံလီၤက့ၤ ပသုးမုၢ်သံၣ်ဘိလၢတၢ်ကလီကလီပူၤ, ပှၤတဂၤန့ၣ် အသးသမူ အသဲးဖိတမ့ၢ်ဖဲစ့ဖိတကလးခံကလးတကလီၢ် ခံကလီၢ် အကလီၢ် 10 ဘၣ်. ပှၤတဂၤန့ၣ် မ့ၢ်အိၣ်ဒီးအတၢ်တိာ်တၢ်ရဲၣ်တၢ်ကျဲၤန့ၣ်, ပှၤတဂၤန့ၣ် အကဲထီၣ်တထ့အီၤသ့, အကဲထီၣ်သုးခိၣ်သုးနၢ်အီၤသ့, အကဲထီၣ်ပဒိၣ်ပပှၢ်အီၤသ့, ပဘၣ်ဆိကမိၣ်ပှၤအလုၢ်အပှ့ၤဒ်န့ၣ်, သုပတဆိကမိၣ်လၢ ပှၤရၣ်အံၤတလိၣ်ဘၣ်, သံနာ်က့ တမ့ၢ်ပဖိ ပစၢၤပသွဲၣ် အဝဲကဒုဘၣ်, အဃိန့ၣ်သံဒီးဝံၤလီၤ. ပတဘၣ်ပာ်သးဒ်န့ၣ်, အဲၣ်ဒိးတဲ ဖဲတၢ်ဒုးစးထီၣ်ဆူၣ်ထီၣ်န့ၣ် နာ်က့မ့ၢ်တမ့ၢ်ဂီၤဒီး ယတတဲဘၣ်. ယကတဲဒ်သိးဒီးပှၤတဲယၤသိးဒီး ယကတဲဒ်န့ၣ်လီၤ. အဝဲဒၣ် ဖုဖီဒိၣ်ဆှၢလီၤအပှၤ, ဖုကၠီၤနံၤဆှၢလီၤအပှၤလၢ ပှၤကၠီဒုန့ၣ် ပှၤကညီ 70တုၤလီၤလၢဝဲ တၢ်လီၢ်တခါန့ၣ် ယကိးတဘၣ်နၤ ယသးပ့ၤနီၣ်လံ တမ့ၢ်ရၤမတံဘၣ်နီၤ. ဒီးဖဲဘၣ်န့ၣ်ဘျီ အဝဲသ့ၣ်ကူထီၣ်ကၤထီၣ်ဝဲဒၣ် BGF တၢ်ကူတၢ်ကၤခဲလၢာ်လီၤ. အဃိန့ၣ် ဖဲကျါန့ၣ်နာ်က့ ပၣ်ဒီး ခိၣ်ဖၢၣ်ဘီ DKBA တၢ်တခါန့ၣ်ဂီၢ်န့ၣ် ပထံၣ်လၢ ယထံၣ်လၢ ABC ဒါဖိဧါ, တဲလီၤဝဲ ပှၤသံကွၢ်အီၤန့ၣ် ယလဲၤကနၣ်ဖဲလဲၣ်, ဘၣ်ဒီးဘၣ်ယၤလၢ စဲလွံၢ်နဲၣ်နဲၣ်နၤ တဲဝဲဒၣ်လၢ BGF န့ၣ် အပာ်လုၢ်ပာ်ပှ့ၤဝဲဒ်န့ၣ် သုတဘၣ်လံၣ်တၢ်, သုတဘၣ်လံၣ်ပှၤကညီဒ်န့ၣ်လၢၤဘၣ်. ယအဲၣ်ဒိးတဲ တၢ်မ့မ့ၢ်န့ၣ် တဲလၢမ့ၢ်ဒီးဝံၤလီၤ. တၢ်တရၢန့ၣ်ဒီး နကွၢ်ဖျါရှဲရှဲလီၤဒီး အဃိန့ၣ် နလိၣ်လံၣ်လၢၤဘၣ်. ယအဲၣ်ဒိးတဲ အံၤတကူၣ်သ့ၣ်န့ၣ် လံၣ်လီၤ လံၣ်ကဲမဲာ်လီၤ. ပှၤလၢအသံတရၢဒီးသံလီၤ. သံမတၤလီၤ သံပှိၢ်ဖိစီၤဖိလီၤဒီး ဖျိးမူဆှီမူသ့ၣ်ပာ်ပာ်လီၤယၤ. မ့ၢ်အီၤလဲၤကုၢ်လၢအဆီဝဲ, မၤလၢဃၣ်ဃၢၤမၤတနၢၤလဲၣ်. တရံးကယံၤန့ၣ်ဘၣ် နိုင်ငံရေးနားမလည်အောင် လုပ်ရမယ် သ့ပစ့, ကိးလိသ့ဘျဲၣ်, သ့မးအ့ဒဲး, ရဲၣ်အီၤယၤန့ၣ်, အိၣ်တီၢ်ဂ့ၤ နခိၣ်နၢ်လၢတၢ်ဖီခိၣ်ရဲၣ်အံၤ အပျဲၢ်တၢ်ဖီလာ် ပှၤကၠီၤကျိရၢ, ဖျိးမ့ၢ်လၢာ်, ပှၤကၠီၤနၤယဲပြဲလီၤဒီး ဝံၤလီၤ. အဃိန့ၣ် မ့ၢ်အီၤလဲၣ် တၢ်ရဲၣ်န့ၣ် ကဲထီၣ်ကိးထံၣ်ယၤ အဃိန့ၣ် ပှၤတၢ်ဃူတၢ်ဖိး, အဝဲသ့ၣ်တဲဝဲမၤတၢ်ဃူတၢ်ဖိး မၤတၢ်ဃူတၢ်ဖိး, ယထံၣ်မ့ၢ်တၢ်ယီၤခါမးဂီၤ, မတၤလဲၣ် ကွဲၤထူဝ့မတၤသ့ၣ်ဝဲ, တၢ်ဒိၣ်မူမတၤသ့ၣ်ဧါ, မ့ၢ်မီၤဆ့ၣ်သူၤမတၤသ့ၣ်ဧါ, ဖါစတံနီၢ်မုၣ်မတၤသ့ၣ်ဧါ, အိၣ်ဖှိၣ်မ့ၢ်ထံၣ်လီၤတၢ်တၢၣ်ပီၣ်သကိး လၢသုးက့နွံ တၢ်လီၢ်တတီၤ လၢကဘၣ်မၤဃူမၤဖိး ကဘၣ်ဖီၣ်လၢ ခးလီၤသုသးန့ၣ်, အဃိန့ၣ်တလိၣ်ဘၣ်, ဟဲထီၣ်ခးသုးခိၣ်ဖးဒၣ်ဘီန့ၣ်, သုးခိၣ်ဖးဒၣ်ဘီမ့ၢ်လိၣ်ဘၣ်ပၠးစ့ၢ်ကီးန့ၣ် ပကဆှၢလီၤဒီဒူၣ်, မၤကွၢ်တထံၣ် သုကဃးဃ့ဧါ, သုကဲထီၣ်ခိၣ်နၢ်ခိၣ်နၢ်ယီၤဘျၣ်တဲဂီၢ် သ့ၣ်ဃံးဝၣ်ကၢ်, တၢ်ဃူတၢ်ဖိးကျဲမးတထံၣ် တကးဝဲန့ၣ် ကမၤလၢ KTLA စှၤဂီၤဒံစှၤဂီၤဂၤအ့ၣ်လီၤဘၣ်တဒ်န့ၣ်, တၢ်တိသီထီၣ်လၢပျုၤပူၤယါန့ၣ်, အဝဲန့ၣ်တၢ် တမ့ၢ်တၢ်ထိၣ်ဂဲၤ တၢ်သူၣ်မံသးမုာ် နီတစဲးဒီး တၢ်ထိၣ်ဂဲၤတၢ်သးထီၣ်လၢမ့ၢ်ကကုၢ်လီၤသးကဒဲကဒဲလဲၤလဲၤဒီး, အဃိန့ၣ် ပယီၤသူအီၤသုမ့ၢ်န့ၢ်တဘၣ်ဝဲန့ၣ် ကုၢ်ဂီၤဘၣ်နီတမံၤဘၣ်, ယအဲၣ်ဒိးတဲ ပယီၤသူအီၤသု ခီဖျိလၢသု ထံရူၢ်ကီၢ်သဲးတအိၣ်ဘၣ်အဃိန့ၣ် နိုင်ငံရေးရည်မှန်းချက်မရှိလို့ ဒါမျိုးဖြစ်လာတာ အဃိန့ၣ် အဃိန့ၣ် ပကမၤဒ်လဲၣ်, ပကဒဲကဒဲ ပမ့ၢ်တသူၣ်ထီၣ်တၢ်အဲၣ်တၢ်ကွံဘၣ်, နမၤဘၣ်ဝဲလဲၣ်. စးထီၣ်တၢ်ဂ့ၢ်ဝဲ ယကတဲသုရှဲရှဲလီၤ. စးသွဲၣ်သီဖိသ့ၣ်လံၤသ့ၣ် လၢသုတနၢ်ပၢၢ်ထံရူၢ်ကီၢ်သဲးဘၣ်ဒီးန့ၣ် စးထီၣ်လၢမဲၢ်တရီထၣ် Congress မဲၢ်တရီထၣ်န့ၣ် ဝံၤလီၢ်ခံက့ၤန့ၣ် တၢ်ကဲထီၣ်သးဝဲအံၤ လၢဖုဘိၣ်မၠးတဒိးဖျိးလိာ်သးဘၣ်န့ၣ်, ဖုဘိၣ်မၠးန့ၣ် တဒိးဖျိးလိာ်သး ခီဖျိလၢအဝဲမ့ၢ်ဒိးဖျိးလိာ်သးန့ၣ် ပှၤကမၤတၢ်, ပှၤကမၤလၢ federal democracy, ပှၤကလဲၤတၢ်လၢတလိၤတဆီဘၣ်န့ၣ်, အဃိန့ၣ် ဖဲဘၣ်န့ၣ်မးန့ၣ် အဝဲထီဘိန့ၣ် ယဖးကွၢ်ဒီး ပဒိၣ်မၤစၢ်အလံာ်တဘ့ၣ်န့ၣ်မးမးလီၤ. ယစံးဂၤအိၣ် special လီၤ. ငြိမ်းချမ်းရေးဆိုတာ လွယ်လွယ်ပဲ, အခုလုပ်အခုရတယ်, federal democracy အခုလုပ်အခုရတယ်. ဒါပေမဲ့ တဦးတယောက်ရဲ့ federal democracy လား, တဦးတယောက်ရဲ့ ကိုယ်ကျိုးလား, ရှိသေးတယ်. လူထုကို ကိုယ်စားပြုပြီးတော့ federal democracy လုပ်မလား, တဦးတယောက် federal democracy လုပ်မလား. ထီဘိန့ၣ် နဲဒွဲခိၣ်ကျၢၢ်အတၢ်တိာ်ဖျၢၣ်န့ၣ် အိၣ်လၢယခိၣ်နူာ်ပူၤအံၤ, အဃိန့ၣ် နမ့ၢ်မၤဒ်သိးပှၤပျုၢ်သံကျါအံၤတၢ် မၤသ့ဝဲ, တၢ်ဒိၣ်မူတၢ် ကၠီၤတီနံၤတၢ်ဒီးတဲထီၣ်တၢ်ဒ်ယဲ, ယကွၢ်အီၤတၢ် ယကွၢ်မုာ်တဘျီဘျီလီၤ. အဃိန့ၣ် တဲဃုာ်မုာ်လီၤ, လံၣ်တၢ်, လီတၢ်, ဘျီလဲၤဘျီစါ ဘျီတဲဝဲ, ဝံၤဒီးတဲဝဲဒၣ်လၢလွံၢ်နံၣ်ကိးဝဲဒီးကဆီထီၣ် အဝဲဒၣ် federal democracy အဝဲဒၣ် ဝဲကၠီဒုးတုၤအန့ၣ် နပၢ်မ့ၢ်အီၤလဲၤမ့ၢ်တသံဘၣ်န့ၣ် ကန့ၢ်အဂီၢ်န့ၣ် တဘၣ်ဆိကမိၣ်န့ၣ်, နာ်က့ဝဲဒၣ်ပကဂုာ်ကျဲးစၢး, ပ ပကသူၣ်ထီၣ် federal ဘၣ်, ပကသူၣ်ထီၣ်ဝဲ ပကစၢ်တၢ်စံၣ်ညီၣ်ပၢလီၤသး independent လီၤ. ဒ်ကီၢ်ခိၣ်စီၤဘၣ်အူကၠံ ရဲၣ်ကျဲၤပာ်ဝဲအသိးဒီး ပကမၤဒ်န့ၣ်လီၤ. အဃိန့ၣ် ကီၢ်ခိၣ်စီၤဘၣ်အူကၠံ ရဲၣ်ကျဲၤဝဲဒၣ်လၢတၢ်စံၣ်ညီၣ်ပၢလီၤသး, ကညီကီၢ်ကဘၣ်တၢ်သ့ၣ်ညါပာ်ပနီၣ်အီၤန့ၣ် ပကဘၣ်မၤကျဲဝဲန့ၣ်လီၤ. ခဲလၢခံက့ၤန့ၣ် ပှၤဒုးအိၣ်ထီၣ်က့ၤလၢ federal နီၤ, ဘံဘူစှၤသၢ, အဝဲဒၣ်အူနုာ်ကျဲၤထံၣ်ဃီ ခွဲးလီၤက့ၤလၢ မွန်ပြည်နယ်, ကရင်ပြည်နယ်, ချင်းပြည်နယ်, ကချင်ပြည်နယ်, လၢညါတအိၣ်ဘၣ် ဖဆပလစိၤတဲသု, ဖိသ့ၣ်လံၤသ့ၣ်, ပှၤမၤဘံဘူတၢ်ဖဲ ဟဲထၢၣ်သးမှ့ဒီး အူနုာ်တၢ်ရဲၣ်တၢ်ကျဲၤက့ၤလၢခံက့ၤလီၤ. အဃိန့ၣ် ပှၤမၤဘံဘူတၢ်ရဲၣ်, လၢခံက့ၤန့ၣ် ဟဲထၢၣ်သးမှ့က့ၤလီၤဆူ ပယီၤကျါလီၤသုထံၣ်ဧါ. အဃိန့ၣ် ပှၤကူၣ်ဘၣ်ကူၣ်သ့ ပှၤတဲဝဲလၢညါ ပှၤကူၣ်ဘၣ်ကူၣ်သ့ တမ့ၢ်ပှၤကူၣ်ဘၣ်ကူၣ်သ့ဘၣ်. ကွၢ်ကၠီသီတလ့ထံၣ်နၤရၢန့ၣ် ပှၤတဲလၢပှၤကူၣ်ဘၣ်ကူၣ်သ့, တဲကလီၤဝါဘၣ်ဘၣ်မတၤဘၣ် တဲကလီၤဝါဘၣ်တၢ်လီၤ အသးတဆးဘၣ်. ပှၤသုးက့တၢလၢညါ သုးဖိတရၢန့ၣ် ဖီၣ်ပိာ်မုၣ်မၤတရီတပါ ပှၤပိာ်မုၣ် ယယံာ်ပှၤပိာ်မုၣ်တရၢန့ၣ် တူၢ်တန့ၢ်လၢၤဘၣ် ဟံးက့ၤဝၤလၢပယီၤဒီဒူၣ်ဒီထၢ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အဃိန့ၣ် ပပှၤကညီန့ၣ် လီၤတိၢ်လီၤဖျံးလၢတၢ်ဂ့ၢ်ဝဲန့ၣ် သးတဆးဘၣ်. အခဲအံၤမၤဝဲဒ်န့ၣ်မး, တၢ်မ့ၢ်တကူၣ်ဒၣ်ရဲၣ်နကီၢ်ဘၣ်တဲဒီး လၢညါန့ၣ် ပှၤမၤတၢ်အဃိန့ၣ် ဖုဘိၣ်မၠး ဖီၣ်ဝဲပှၤမၤသံဝဲပှၤ, ပှၤတဲဖုဘိၣ်မၠးလၢ အာဏာရှင် တအာဏာရှင်ဘၣ် အန့ၣ်မးန့ၣ် ဖီၣ်မၤထဲန့ၣ်မးန့ၣ် ပျၢ်က့ၤဝဲဒၣ်က့ၤလီၤဆူပယီၤတနီၤဒံး, တၢ်ဂ့ၢ်တၢ်ကျိၤဒီးန့ၣ် ယလူၤဃုသ့ၣ်ညါက့ၤန့ၣ် တၢ်န့ၣ်လဲၤပဲာ်အၢပဲာ်သီပှၤတသ့ဘၣ်. ပှၤတရၢပှၤအၢပှၤသီလၢပှၤတရၢန့ၣ်လီၤ. အခဲအံၤသနာ်က့န့ၣ် ပှၤဘုၣ်ထီၣ်ပှၤအၢပှၤသီရၢရၣ်လီၤ. ကတိၤအၢကတိၤသီ KTLA ယကွၢ်ဘျး တၢ်ဝဲဒုးပတဲလံ တၢ်လၢတၢ်ကတိၤစံးစွဲ တၢ်ထိၣ်ဂဲၤတၢ်သးထီၣ်န့ၣ် ကဲထီၣ်တၢ်သးဟ့, တၢ်သးဟ့တုၤလၢတၢ်မၤသံ. အဃိန့ၣ် ပှၤဟီၣ်ခိၣ်ဖိအံၤ တအ့ၣ်ထီၣ်လၢအ့ၣ်ထီၣ်လ့နီတဂၤဘၣ်. ဝံၤဒီးကဝံသးစူၤတၢ်တုၤလၢ တသ့တဘၣ်လၢၤဘၣ်န့ၣ် တအိၣ်နီတဂၤဘၣ်. ကဘၣ်သးဒိၣ်ထီၣ်တၢ်ကိးဂၤဒဲးလီၤ. လၢာ်ဃုာ်ဒီးသရၣ်ပာ်စု အသးတဒိၣ်ထီၣ်ဘၣ်တသ့ဘၣ်. ရှဲရှဲလီၤ ယအဲၣ်ဒိးတဲသု. အဃိန့ၣ် လၢဟီၣ်ခိၣ်အံၤ ပှၤဂ့ၤထဲတဂၤဒၣ်လဲာ်တအိၣ်ဘၣ်န့ၣ် ကစၢ်ခရံာ်တဲဝဲန့ၣ်, အဃိန့ၣ် ပဘၣ်သ့ၣ်ညါလီၤပသး နၤတဂၤအံၤဒီးနအဲၣ်ဖဲန့ၣ် က့ၤက့ၤကွၢ် အဃိန့ၣ် ယတဲသုတၢ်အံၤဒီး သုကနၣ်မ့ၢ်မုာ်ဒီး သုနၢ်သ့, သုကနၣ်မ့ၢ်မုာ် သုလဲၤတလၢဝဲသ့, နာ်က့တလိၣ် comment ယၤလၢအအၢလၢကဲဆီ, တၢ်လၢယၤန့ၣ် တုၤလၢယတဲတၢ်ဘျီ ယတတဲ တၢ်လၢအပျ့ၢ်ဘၣ်. အဃိန့ၣ် ယအဲၣ်ဒိးတဲတၢ်လၢဘီလီၤ. တမ့ၢ်လၢယတဲဆါဘၣ်ယၤဘၣ် ယတဲတဲတိလီၤ. နမၤကန့ၣ် ယတဲကန့ၣ်လီၤ. ကန့ၣ် အဃိန့ၣ် ယတအိၣ်ဃၢဖှံပှၤဘၣ် တၢ်လၢယၤန့ၣ် အဃိန့ၣ် ပှၤတနီၤနီၤန့ၣ် ကထံၣ်ဝဲကသ့ၣ်ညါအီၤလီၤ. ဖုမူတူဒီးဖုဆါမံၣ်န့ၣ် ကဲဝဲယဖုလီၤ. ယပၢ်ဖးတံၢ်လီၤပှၤကျါန့ၣ် ပှၤခံဂၤန့ၣ် ယအဲၣ်အီၤတဒ်သိးဘၣ်. ယဖုမူတူန့ၣ် အမၤတၢ်တလိၤ ယတဲလၢတလိၤဘၣ်လီၤ. ဖုဆါမံၣ်တၢ်တမၤတၢ်နီတမံၤဒီး အိၣ်ဝဲလၢကစၢ်ကျိာ် အီၣ်လၢကစၢ်ကျိာ် တတဲဃုာ်ဒၣ် အဃိန့ၣ် နကလဲၤပ့ၢ်မၤအီၤ နပ့ၢ်မၤအီၤတဘၣ်နီတကွဲးဘၣ်. အံၤစ့လီၤ. န့ၣ် တၢ် comment လၢလံၤတဂၤကွၢ်တဖျါန့ၣ် အဃိန့ၣ် ယအဲၣ်ဒိးတဲဟုတဲသါဘၣ်က့ၤ ယပှၤကလုာ်ခဲလၢာ်ကန့ၣ်လီၤမ့ၢ်နီၤ. ပကအိၣ်ဒီးတၢ်ပျီသူၣ်ပျီသး ပကထိၣ်ထံကၠီၤထံ ပှဲၤထံဝဲ စၢၤသွဲၣ်သီ အပှၤလၢကန့ၢ်က့ၤမၤန့ၢ်က့ၤထံကီၢ်န့ၣ် မ့ၢ်ဒၣ်စၢၤသွဲၣ်သီလီၤ. မ့ၢ်ဒ်သိးပဝဲရၢအံၤန့ၣ် သူသ့ဘၣ်. ယနီၣ်ထီၣ်ဘၣ်က့ၤ ယဖါတံၢ်အတၢ်ကတိၤတဖျၢၣ် လၢ 1990 1990, 91, 92 န့ၣ် ယဖါတံၢ်တဂၤတဲယၤလဲၣ်, ဖိခွါဧၢ တဲယၤ, သုဂဲၤလီၤနာ်က့ ဖဲလဲၣ်ဂဲၤလီၤန့ၣ်, ပှၤနံၣ် 40 jubilee ရၢသံမ့ၢ်တလၢာ်ဘၣ်န့ၣ် ဆိကမိၣ်လၢသုတၢ်ပၢၢ်ဆၢတန့ၢ်တဂ့ၤ. တၢ်ပၢၢ်ဆၢဝဲတန့ၢ်ဒံးဘၣ်. တဘၣ်လီၤတီ. ပှၤနံၣ် 40 jubilee ရၢတၢ်ထံၣ်တလီၤပျီၤ, တၢ်ဆိကမိၣ်တဂၤတပူၤ တဂၤတပူၤ တဂၤတပူၤ, ဒီးနာ်က့ဒီး ပှၤသံဘိကလၢာ်လံက့နၤ, လၢမၤနၢၤပျီမ့ၢ်ဂ့ၤ လၢ ဝဲကဒုးသုးက့လွံၢ် လၢသုးက့ဃု လၢသုးက့ခဲလၢာ်န့ၣ်, လၢသုးက့ဂၤဟီဒုး သုးက့လွံၢ်နၤဟီ ယတသ့ၣ်ညါန့ၣ် မ့ၢ်အိၣ်ဒံးလၢမူဒါပူၤ ပှဲၤဒံးပှဲၤဂၤသ့ၣ်ညါလီၤ. မ့မ့ၢ်လၢ မ့မ့ၢ်လၢအဝဲကဒုးဟီဒုး ယသ့ၣ်ညါက့ၤ, ပှၤအိၣ်တ့ၢ်လၢသုးက့ဃုန့ၣ် အိၣ်ဝဲဒၣ် တဂၤခံဂၤ သၢဂၤ လီၤဂာ်ဘၣ်ယၤတၢ်န့ၣ်လီၤနၤနီၤ. တီဝဲဖုမူတူ ဖုဖျၢၣ်ခိၣ် ဖုဆးမံၣ် ဝံၤတဂၤလီၤ. အိၣ်ဘၣ်ယၤတၢ်န့ၣ်လီၤ. နံၣ် 40 jubilee ဒီးန့ၣ် လၢသုးက့ဂၤဟီဒုး ယတသ့ၣ်ညါဘၣ်နၤ, နံၣ် 40 jubilee န့ၣ် မ့မ့ၢ်လၢ ယဖါတံၢ်တဲအပှၤသ့ၣ်တဖၣ်န့ၣ် သံမ့ၢ်တလၢာ်န့ၣ် ထံကီၢ်န့ၣ်တန့ၢ်ဘၣ်. နမၤတန့ၢ်ဘၣ်. ယခီဒီးသံကလၢာ်လီၤမးနီၤ. ပှၤတကရၤဃီလၢဖုဘိမၠးမတၤန့ၣ် သံကလၢာ်လီၤက့ၤလီၤဒီး အိၣ်တီၢ်က့ၤအမဲာ်ခံဘိတစဲးလီၤ. ဘၣ်ဆၣ်သနာ်က့န့ၣ် ယဲယအဲၣ်ဒိးတဲဒံး Congress မဲၢ်တရီထၣ် တစိၤန့ၣ် ပှၤသ့ၣ်တဖၣ်န့ၣ် သံမ့ၢ်တလၢာ်ဖိသ့ၣ်လံၤသ့ၣ်, သုကန့ၢ်ထံန့ၢ်ကီၢ်ဆိကမိၣ်တဂ့ၤ. ယအဲၣ်ဒိးတဲရှဲရှဲဒ်န့ၣ်လီၤ. ပှၤသ့ၣ်တဖၣ်န့ၣ် သံမ့ၢ်တလၢာ်ဘၣ်, မဲၢ်တရီထၣ် Congress ပှၤသ့ၣ်တဖၣ်သံမ့ၢ်တလၢာ်ဘၣ် သုတဘၣ်မုၢ်လၢ် သုထံသုကီၢ်ကန့ၢ်ဘၣ်နီၤ. အနီၢ်ကီၢ်န့ၣ် ကီၢ်ဝဲအံၤန့ၣ် ပှၤကလဲၤဟ့ၣ်လီၤဝဲလၢ မီၢ်စိရိၤအစုပူၤန့ၣ် လါထးလံ, လၢမဲၢ်တရီထၣ်ကဒဲကဝီၤ ဖုဘိမၠးန့ၣ် ဂဲၤဆၢထၢၣ်လီၤ. အဃိန့ၣ် ကဲထီၣ်တၢ်ထီဒုၣ်ထီဒါအဃိန့ၣ် လၢ 97 ဘျီ ဖရူၣ်န့ၣ် သုးက့ဃု သုးက့လွံၢ်န့ၣ် ပယီၤဒၢးဒါရးလီၤန့ၣ် တလၢာ်ကျိချံ တလၢာ်ပယီၤကျိချံ ပှၤသၣ်နီတတိၢ်ဘၣ်န့ၣ် ရှင်းကနဲလီၤဖဲဘၣ်န့ၣ်. အဃိန့ၣ် ပှၤလၢချုးန့ၣ်ရၢကဘၣ်သ့ၣ်ညါဝဲတၢ်ဝဲန့ၣ် ယတဲဒၣ်ဝဲနီၤ. အဃိန့ၣ် နီၢ်ကီၢ်န့ၣ် ပကဘၣ်ပျီၢ်က့ၤသး. အဃိန့ၣ် ပှၤလၢအရ့ဒိၣ် ဒ်သိးယတဲမုၢ်ဂၢၢ်န့ၣ်လီၤ. အဃိန့ၣ် တဂီၤညါယနီၣ်ထီၣ်က့ၤသရၣ်ဝံ, သရၣ်ဝံ, သရၣ်ဝံရၢဟ့ၣ်လီၤက့ၢ်ဂီၤလၢတၢ်ပၢၢ်ဆၢပူၤ. အဃိန့ၣ်တဲဝဲ အဝဲသ့ၣ်န့ၣ် interview လိာ်သးကဒဲကဒဲလီၤ. ပှၤဒုးခံတၢ်လဲလဲလီၤ. ပှၤဟ့ၣ်လီၤသးလၢတၢ်ပၢၢ်ဆၢပူၤရၢန့ၣ်လဲလဲလီၤ. အဝဲသ့ၣ်ပဲာ်ထံနီၤဖးဝဲဒီးရဲၣ်ဝဲကျဲၤဝဲ. KNDO န့ၣ်အိၣ်ဒီးသုးခိၣ်ကျၢၢ်, KNLA အိၣ်ဒီးသုးခိၣ်ကျၢၢ်, KTLA အိၣ်ဒီးသုးခိၣ်ကျၢၢ်, BGF အိၣ်ဒီးသုးခိၣ်ကျၢၢ်, အဝဲ DKBA ကၠိပူၤအိၣ်ဒီးသုးခိၣ်ကျၢၢ်, PC အိၣ်ဒီးသုးခိၣ်ကျၢၢ်, သုးခိၣ်ကျၢၢ်သ့ၣ်တဖၣ် ဘၣ်မနုၤလၢထံၣ်လိာ်သးတသ့လဲၣ်, ဘၣ်မနုၤလၢကျဲၤဃူလိာ်သးတသ့ဘၣ်လဲၣ်, ရှဲလီၤတၢ်ရၢန့ၣ်. အဃိန့ၣ် အိၣ်ဒီးသုးခိၣ်ကျၢၢ်ခဲလၢာ်လီၤ. တၢ်အ့ၣ်လိာ်ဆိးက့ၤကဲထီၣ်န့ၣ် နထံၣ်ဖှိၣ်လိာ်သးဒီးသုးခိၣ်ကျၢၢ်န့ၣ် ကျဲၤဘၣ်ဝဲဝံၤ, အဝဲသ့ၣ်တကျဲၤဘၣ်, တမၤဘူးလိာ်သးဘၣ်. နာ်က့ဝဲဒုးတမ့ၢ်ပူၤကွံာ်ဘၣ်, ပ KTLA တမ့ၢ်ကရၢထီၣ်ဆှ့ၣ်ဘၣ်, ပှၤကိးဝဲလၢကရၢထီၣ်ဆှ့ၣ် ကရၢမတၤ, ကရၢထီၣ်ဆှ့ၣ်တမ့ၢ်ဘၣ်, ပဝဲဒၣ်ကမျၢၢ်, ကမျၢၢ်ပသူၣ်ထီၣ် ကီၢ်သူလ့ၤ ပတသူၣ်ထီၣ် KNU လၢၤဘၣ်, ပသူၣ်ထီၣ်ကီၢ်သူလ့ၤဒိၣ်လီၤ, ကီၢ်သူလ့ၤသုးမုၢ်ဒိၣ်လီၤ. အဃိန့ၣ် သုးခိၣ်နၢၤဒါန့ၣ် ပှၤထုးထီၣ်ဝဲလၢ တၢ်ကရၢကရိချၢဒီး ပကိးနုာ်က့ၤလီၤ. ဒီးအဝဲအိၣ်တ့ၢ်လၢ သုးခိၣ်ကျၢၢ်ပတီၢ်လံန့ၣ်ဒီး ပတီၢ်ထီၣ်လၢသုးခိၣ်ကျၢၢ်လီၤ. တဲညီသုရှဲရှဲလီၤအဝဲန့ၣ် အဃိန့ၣ်အံၤဒီး ဟးတဲတမှံတဲနါစိၤတၢ်, ပှၤဝဲဒၣ်န့ၣ် ပှၤထံပှၤကီၢ်န့ၣ် ပှၤကလုာ်န့ၣ် နကွၢ်မ့ၢ်အီၤလဲၣ် ပှၤထီဒါအီၤဒ်အီၤနီၤ ပှၤအိးထီၣ် ဝဲကၠီၤဒု နကွၢ်လၢၡံလ့လိမတၤလိ ဝဲကၠီၤဒုန့ၣ် ပှၤထီဒါဘျီပှၤ ဒုးအိၣ်ထီၣ်ပှၤတၢ်ကရၢကရိ ဖွဲ့စည်းပုံ ဝဲကၠီၤဒု ကၢ်သိး NLD မတၤဒ်န့ၣ်သုထံၣ်ဧါ. အဃိန့ၣ် မၤလိန့ၢ်တၢ် မၤလိန့ၢ်တၢ်သ့ၣ်တဖၣ်န့ၣ်က့ၤ ယအဲၣ်ဒိးတဲပှၤကညီဖိသ့ၣ်, ဒီးသုပကတိၤတမှံကရီတၢ်လၢတလိၤပူၤလိၤကျဲဘၣ်တဂ့ၤ. မ့မ့ၢ်ကတိၤတမှံတၢ်ယါအံၤဒီး တလီၤဆီဒီးပထိၣ်ဂဲၤတၢ်သးထီၣ်အံၤဘၣ်. အဃိန့ၣ် ပဝဲကမျၢၢ်အံၤန့ၣ် ပဖးပာ်ကဲပခိၣ်ပနၢ်ညါ ပဝဲပှၤကညီဖိရၢအံၤ လၢပကစးဒးပၠးပခိၣ်ပနၢ်မတၤ ပကထီဒါက့ၤပခိၣ်ပနၢ်မတၤ တအိၣ်ဘၣ်. သနာ်က့တဘျီညါဒုး ခါဆူညါဒုး ခိၣ်နၢ်မၤတၢ်မ့ၢ်တဘၣ်ဘၣ်ဒုးဘၣ်တဘၣ် ပကဘၣ်မၤတၢ်တခါခါ ယအဲၣ်ဒိးတဲ ထံဖိကီၢ်ဖိကမျၢၢ်သ့ၣ်. အဃိန့ၣ် KTLA KTLA န့ၣ် တမ့ၢ်တမျၢ်ဘၣ်, တမ့ၢ်အကၠၢဖဲးဘၣ်, မ့ၢ်ကမျၢၢ်သုး, တမ့ၢ်သုးကမျၢၢ်ဘၣ်. အခဲအံၤပှၤမၤတၢ်ခဲအံၤန့ၣ် ပှၤမၤပပှၤကလုာ်အံၤ ဒုၣ်ဒါန့ၣ်မၤပပှၤကလုာ်န့ၣ် ဖးဆါလံန့ၣ် ပပှၤကလုာ်န့ၣ် က့ၤမၤလိာ်သးဖးဆါ. အဃိန့ၣ် နကွၢ်ပှၤချုးန့ၢ် ပပှၤဖိသၣ်ဖဲမဟါဂီၤဖဲဒဝဲၢ်ခံ ပယီၤချုးန့ၢ် အဝဲကၠီဒုန့ၣ် အနီၢ်ကီၢ် တၢ်ဝဲန့ၣ်တကြၢးလၢပဘၣ်ချုးဘၣ်. နာ်က့ဒီးအဝဲသ့ၣ်အိၣ်ကပီၤယၤလီၤ. အဃိန့ၣ် ဒုၣ်ဒါန့ၣ် ဒုၣ်ဒါန့ၣ် ချုးနဖိနမါအဖီၣ်နသးလီၤ. ပဝဲလၢညါ ပှၤဖီၣ် ပဟံၣ်ဖိဃီဖိဝံၤလံ. အဃိန့ၣ် ပတၢ်လဲၤခီဖျိန့ၣ် ပလဲၤခီဖျိ ဒီဒူၣ်ဒီထၢလီၤ. ပှၤလၢတလဲၤခီဖျိအီၤတရၢ အတၢ်သးအုးမးတဘၣ်အီၤနီတဆိဘၣ်. သုးက့ဃုပူၤန့ၣ် ယသ့ၣ်ညါပှၤဖီၣ်ဝဲဒၣ်ပှၤမါန့ၣ်အိၣ်ဝဲဒၣ် သုးခိၣ်ဘိမုၢ်ကၠိဒီး ယၤခံဂၤလီၤ ပယီၤဖီၣ်မါန့ၣ်. အဃိန့ၣ် နဆိကမိၣ်မ့ၢ်ပှၤသးအုးစၢၤနၤ ကီၢ်ကုၢ်ပှၤသးအုးစၢၤနၤ. အဃိန့ၣ် ပဝဲပှၤကညီဖိန့ၣ် အစံးစရံဒၣ်တၢ်ဝဲန့ၣ် အစံးတဂ့ၤဘၣ်လၢတၢ်ဝဲန့ၣ် ဝံၤဒီးပဝဲပှၤကညီဖိန့ၣ် အစံးတဂ့ၤဘၣ်ဒ်လဲၣ်. ပှၤကညီတဂၤန့ၣ် မ့ၢ်အိၣ်ဒီးစိဒီးကမီၤ ဒီးလီၢ်တလၤန့ၣ် အဝဲသ့ၣ်ပာ်ကဲသံဝဲ, ပာ်လုၢ်ပာ်ပှ့ၤဝဲ, လီၢ်လၤမ့ၢ်တအိၣ်လၢၤဘၣ် စိကမီၤမ့ၢ်တအိၣ်လၢၤန့ၣ် ကွၢ်မးတကွၢ်ဘူးဝဲမဲာ်ဘၣ်. န့ၣ် အဝဲန့ၣ် ယတၢ်လဲၤခီဖျိနီၤ, တမ့ၢ်လၢယဟးတဲနၤစူၤတၢ်ဘၣ်, ယလဲၤခီဖျိလၢယနီၢ်ကစၢ်မး ယတဲသုဘၣ်လီၤ. အဃိန့ၣ် ယအဲၣ်ဒိးတဲယၤန့ၣ် မၤယါန့ၣ် ကဲထီၣ်ပှၤကညီဖိန့ၣ် ပကဘၣ်ကဒဲကဒဲကဘၣ်အဲၣ်လိာ်သး, မ့ၢ်တၢ်မ့ၢ်တဃူဘၣ်န့ၣ် ပကဘၣ်ထိၣ်ဃူလိာ်သး ကလုာ်ကိးဖုဒဲးလီၤ. အိၣ်ဒီးတၢ်အ့ၣ်လိာ်ဆိးက့ သနာ်က့န့ၣ် ပှၤဝဲဒၣ်ပှၤထိၣ်ဃူလိာ်သး, ပယီၤသုးတရၢန့ၣ် ယကတဲသု, ဝံၤထီၣ်လိာ်သး, နတၢၤလီၤက့ၤကျိ ယတၢၤလီၤက့ၤကျိ နဘ့ၣ်လီၤအံၤခွဲမဲ ယဘ့ၣ်လီၤအံၤခွဲမဲ, ပျုာ်လိာ်သးလၢစုသၣ်ခိၣ်ဖးပာ်လဲၣ်. နမ့ၢ်ဆူယၤဒီး ဘၣ်တုၤလီၤ, ယမ့ၢ်ဆူနၤဒီး ယဘၣ်တုၤလီၤ. အဝဲသ့ၣ်န့ၣ်မၤယၤန့ၣ် ပဝဲပှၤကညီဖိန့ၣ် တမ့ၢ်ယၤန့ၣ်ဘၣ်. တုၤလၢအ့ၣ်လိာ်သးလီၤ မိၢ်န့ၢ်လိာ်သး, မိၢ်န့ၢ်လိာ်သးဒီးကူၣ်မၤသံလိာ်သး, အဝဲန့ၣ်ပှၤကညီဖိအစ့စရံဒၣ်တဂ့ၤနီတစဲးဘၣ်. န့ၣ် အအံၤဒ်သိးယတဲဒၣ်ဒီးကွၢ်ယၤမ့ၢ်နုၤဘၣ် မိၢ်န့ၢ်ယၤ, ကူၣ်မၤသံယၤ, အပူၤကွံာ်ဖဲဘၣ်အံၤတဂၤ တဲဝဲလၢကဟဲမၤသံယၤ, သံဆိလၢယမဲာ်ညါအီၤ, သံမးပှၤတဲအံၤကယၤဘူၣ်ဒီး အဃိန့ၣ် ပှၤမ့ၢ်တဲယၤလၢ ပှၤမ့ၢ်တဲဖုးယၤလၢ အတသံဒံးဘၣ်ဒုး ဒီးတၢ်ဘၣ်တကီၤယါန့ၣ်ဒုး တၢ်ကလဲၤထံးဖိသၣ်ဃံ ဒီးဟံၣ်ဒူၣ်ကပၤန့ၣ် တကၢၢ်ဘၣ်. အဃိန့ၣ် ဖိဒံဖိသၣ်လၢအတကျၢၤဘၣ် ကဲလူၤမၢ်ယါန့ၣ် အိၣ်ဒီဒူၣ်နီၤ, စီၤသွဲၣ်သီသ့ၣ်တဖၣ်န့ၣ် တကျၢၤဒီးထံရူၢ်ကီၢ်သဲးယဲဘၣ် ပှၤတဲကနၣ်တမုာ်ဘၣ်. န့ၣ် ပဝဲန့ၣ် ပအဲၣ်ဒိးလၢ စီၤသွဲၣ်သီသ့ၣ်တဖၣ်န့ၣ် ကဃုသ့ၣ်ညါအါထီၣ်က့ၤထံရူၢ်ကီၢ်သဲး, ဒီးကသ့ဆီလီၤအတၢ်အိၣ်မူလၢသကဲးပဝးလၢအဂ့ၤ လၢအလီၤဂာ်ဒ်သိးပှၤတကလုာ် ကသ့တီခိၣ်ရိၣ်မဲဒၣ်ဝဲ, ကအိၣ်ဒၣ်ဝဲဒီးတၢ်ပာ်ကဲသူၣ်က့သးပှၢ်ဒီး ကကၠီၤကဖီထီၣ်က့ၤပှၤကလုာ်အဂီၢ်န့ၣ် ပဂုာ်ကျဲးစၢးတဲဒၣ်. အဃိန့ၣ် ဘၣ်ဆၣ်သနာ်က့န့ၣ် ပှၤသးတအိၣ်မၤထွဲဘၣ်, အိၣ်တနီၤ, သးအိၣ်မၤထွဲအိၣ်စ့ၢ်ကီးတနီၤ, တဘၣ်နီတမံၤဘၣ်. ပှၤလၢသးအိၣ်မၤထွဲတရၢဒီး အဝဲန့ၣ် ပကတဲလဲၣ်, ခါဆူညါတကကဲထီၣ်ခိၣ်နၢ်လၢအဂ့ၤ, ဒီးခိၣ်နၢ်လၢ ကစၢ်ယွၤသူအီၤအဝဲသ့ၣ်သ့ဒ်န့ၣ်လီၤ. အဃိန့ၣ် ယကတဲတကိးတၢ်ဒီးသုပှဲၤလီၤ, တဲတၢ်ခါ လဲၤတဘူးအီၤဒီး တၢ်ကအိၣ်ဘိၣ်ထီၣ်ဘၣ်တနၣ်ရံၣ်အီၤဒီး လိၣ်တကဲလီၤတၢ်, တၢ်ဘျုးလီၤနီၤ. ယွၤဆိၣ်ဂ့ၤသုကိးဂၤဒဲး, နံၤလၢအဂ့ၤ ဂီၤလၢအဂ့ၤ ဟါလၢအဂ့ၤ, တၢ်ဘျုး bye bye.